ဒီပုၢ်ဒီဝဲၢ်ဟဲက့ၤထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ကစီၣ်လၢယကဟဲပာ်ဖျါန့ၢ်ကဒီးဒီပုၢ်ဒီဝဲၢ်ခဲတဝီန့ၣ်နီၤ ကမ့ၢ်ဝဲဒၣ်တၢ်ကစီၣ်လၢအဝဲဒၣ် ဖံသးပှၢ် 78 နံၣ်တဂၤ ခီဖျိလၢ အစံၣ်တကဲဘၣ်အဃိ အိၣ်တီၢ်လၢဟံၣ်ပူၤဒီးအမ့ၣ်အူအီၣ်သံက့ၤအီၤနီၤ. ဒီးတၢ်ဂ့ၢ်ခိၣ်တီကမ့ၢ်ဝဲဒ်န့ၣ်တခါ ဒီးတၢ်ကစီၣ်ဝဲခံခါတခါဒုန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢကညီကီၢ်စဲၣ်အပူၤနီၤ ကီးတရံးကီၢ်ဆၣ်ဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ခဲခဲအံၤ တၢ်လုၢ်အဝဲတၢ်ပှ့ၤဒိၣ်ထီၣ်တုၤဒၣ်လဲာ်ထီၣ်ဝဲဒၣ်ခံစးရူၢ်ဒုလၢတၢ်ကိးမံၤဒဲး ဒီးတၢ်ဂ့ၢ်တၢ်ကျိၤလၢဘၣ်ဃးကမျၢၢ်သ့ၣ်တဖၣ် အတၢ်ဖံးအီၣ်မၤအီၣ်အတၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢတၢတခါန့ၣ် ပကလဲၤဝဲဒၣ်လၢဘၣ်ဃးလၢဖံသးပှၢ်တဂၤတၢ်ဂ့ၢ်တၢ်ကျိၤမ့ၢ်နီၤ ဒီပုၢ်ဒီဝဲၢ်နီၤ. ဒီးတၢ်ဂ့ၢ်ဝဲဘၣ်တၢ်ကွဲးလီၤဝဲဒၣ်လၢအမ့ၢ်ဝဲဒၣ် BOB တၢ်ကစီၣ်ပာ်ဖျါထီၣ်ဝဲဒၣ် ဖဲလါမ့ၤ 6 သီ 2022 အနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ စကဲဒဲးနီၤ ပုၢ်တလံၤကီၢ်ဆၣ်ဖဲနီၤ ပုၢ်တလံၤကီၢ်ဆၣ်ဖဲန့ၣ် ကၤသ့ၣ်အသဝီဖဲဖဲန့ၣ်မ့ၢ်နီၤ. ဒီးပသ့ၣ်ညါဘၣ်လၢ ပုၢ်တလံၤကီၢ်ဆၣ် အဝဲကၤသ့ၣ်သဝီဖဲအံၤန့ၣ်နီၤ အဝဲဒၣ် ပယီၤသုးသ့ၣ်တဖၣ်န့ၣ် နုာ်လီၤခဲအံၤခဲလီၤ ဟးလူၤဖီၣ်ဝဲညီဖဲန့ၣ် ဒီးလူၤမၤဒၢၣ်ဝဲညီဖဲဖဲန့ၣ်ဒီး ဒူဖိသဝီဖိသ့ၣ်တဖၣ်န့ၣ် အိၣ်ဒၣ်တၢ်ဖဲဖဲန့ၣ် ဒီးတနီၤအကျါန့ၣ်နီၤ ခီဖျိလၢသးစၢ်သ့ၣ်တဖၣ်န့ၣ် အဘျီအါထီၣ်ဘျီဒုဒီး အဝဲသ့ၣ်တူၢ်ဝဲတန့ၢ်လၢၤဘၣ်မ့ၢ်နီၤ. ခီဖျိလၢပှၤဟဲမၤနၢၤဟဲမၤနးယဲန့ၣ် အဘျီအါ ပှၤသးစၢ်သ့ၣ်တဖၣ်တနီၤဒီး ပှၤလၢ အသးဆါမီၤစိရိၤသုးသ့ၣ်တဖၣ်ဒီး အဝဲသ့ၣ်လဲၤနုာ်လီၤဝဲဆူဝဲဒၣ် အဝဲပတဲဒိ PDF သ့ၣ်အတၢ်ကရၢကရိကျါအိၣ် CDF တၢ်ကရၢကရိကျါအိၣ်နီၤ လၢထီဒါဝဲသုးမီၤစိရိၤသ့ၣ်တဖၣ်အံၤအဃိန့ၣ်လီၤ. ဒီးပသ့ၣ်ညါဘၣ်ဝဲလၢသုးမီၤစိရိၤန့ၣ် ဟဲနုာ်လီၤမၤဟးဂီၤဝဲသဝီတဖျၢၣ်တဘျုးဘျီညါ ဟဲနုာ်လီၤဟံးဆူၣ်တၢ်ဟဲခးကျိဟဲမၤဝဲဒ်န့ၣ် အဘျီတဖၣ်အဘျီလီၤ. သနာ်က့တဘျီညါအံၤနီၤ ပသ့ၣ်ညါဘၣ်ဝဲဒၣ်ဖဲလါမ့ၤထီၣ်ဝဲဒၣ် 6 သီ 2022 အနံၤနီၤ ဂီၤခီ 4 နၣ်ရံၣ်ဖဲန့ၣ်နီၤ ပယီၤသုးအဂၤ 40 ဘျဲၣ် ဟဲနုာ်လီၤလၢသဝီပူၤဒီး ဒွဲၣ်အူဝဲသဝီဒီတဖျၢၣ်န့ၣ်လီၤ. ဒီးဒွဲၣ်အူဝဲဒၣ်သဝီတဖျၢၣ်အံၤန့ၣ်လီၤ. သဝီဝဲအံၤန့ၣ်နီၤ အဝဲပသ့ၣ်ညါဘၣ်ဝဲဒၣ်လၢ ဘုတလံၤကီၢ် ကၤသ့ၣ်သဝီအံၤနီၤ ကၤသ့ၣ်သဝီတဖျၢၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢအအိၣ်ဝဲဒၣ်တီတီလၢ ဘုတလံၤအကီၢ်ဆၣ်ဒီး အဝဲဒၣ်ဘုတလံၤမ့ၣ်အဘၢၣ်စၢၤဖဲဖဲန့ၣ် ပသ့ၣ်ညါဘၣ်လၢအမ့ၢ်ဝဲဒၣ်ကၤသ့ၣ်သဝီအံၤနီၤ အဝဲဟံၣ်ခိၣ်န့ၣ် အိၣ်ဝဲဒၣ်ခဲလၢာ်အဖျၢၣ် 78 ဖျၢၣ်မ့ၢ်နီၤ. 78 ဖျၢၣ်အဃိသတးဒီး ခီဖျိလၢပှၤပယီၤသုးနုာ်လီၤလၢဂီၤလၢသီဒီးနၤစံၣ်ယၤစံၣ်ဒ်န့ၣ်မ့ၢ်နီၤ ဖဲပှၤစံၣ်အဆၢကတီၢ်အခါန့ၣ် ပယီၤသုးသ့ၣ်တဖၣ်ဒွဲၣ်ဝဲဟံၣ်ခဲလၢာ်ခဲဆ့န့ၣ် ဒွဲၣ်ဝဲဒၣ်ခဲလၢာ်န့ၣ် ဟံၣ်န့ၣ်အူအီၣ်ထီၣ်ဝဲဒၣ် ခဲလၢာ်ခဲဆ့န့ၣ် 42 ဖျၢၣ်မ့ၢ်နီၤ. ဖဲန့ၣ် ဟံၣ်အူအီၣ်ထီၣ် 42 ဖျၢၣ်အခါန့ၣ် ဖံသးပှၢ်လၢအသးနံၣ်ဝဲ 78 နံၣ်တဂၤဖဲန့ၣ်ဒီး ဃ့ၢ်ဝဲတကဲဘၣ်နီၤ အိၣ်တီၢ်လၢဟံၣ်ပူၤအဃိနီၤ အဝဲလဲၤပာ်ခူသူၣ်အသးလၢတၢ်ဖီအီၣ်မ့ၤအလီၢ်ကပၤတတီၤ အဃိသတးဒီး ပသ့ၣ်ညါဘၣ်ဝဲဒၣ်လၢမ့ၣ်အူလၢ်န့ၣ် လီၤတဲာ်ဝဲလၢအချၢဃံဒီးအူအီၣ်သံက့ၤအီၤသမူဒ်န့ၣ်လီၤ. အဃိသတးဒီးဖံသးပှၢ်တဂၤန့ၣ် အဝဲအူအီၣ်သံဝဲဒၣ်ဖဲ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢဘုတလံၤ မ့ၢ်ဝဲလဲၣ် ကၤသ့ၣ်သဝီဖဲဖဲန့ၣ်မ့ၢ်နီၤ ဖဲဂီၤခီ 4 နၣ်ရံၣ် 2022 အနံၤ လၢအမ့ၢ်ဝဲဒၣ် စကဲဒဲး ဘုတလံၤကီၢ်ဆၣ်ဖဲဖဲန့ၣ် ဒီးအဝဲ ဖံသးပှၢ်တဂၤအံၤ မ့ၣ်အူအီၣ်သံသမူဒံးအီၤဖဲန့ၣ်ဒီး အဝဲသံဝဲဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် မီၤစိရိၤသ့ၣ်တဖၣ်အၢသီရၢၢ်စီစီဒိၣ်မး ဒီပုၢ်ဒီဝဲၢ်လၢကျဲကဘိကဖး ဒီးကမျၢၢ်သ့ၣ်တဖၣ်သးဟ့အီၤဒိၣ်ထီၣ် ထံဖိကီၢ်ဖိသ့ၣ်တဖၣ်န့ၣ် အဝဲတူၢ်တၢ်လၢအဝဲသ့ၣ်ဖီခိၣ်တကဲဘၣ်အဃိဒီး နုာ်လီၤထီဒါအါထီၣ်ရုၢ်ရုၢ်စ့ၢ်ကီးန့ၣ်လီၤ. သုးမီၤစိရိၤတဖုအံၤ ဒီးတၢ်ဂ့ၢ်တၢ်ကျိၤလၢခံဂၤတခါန့ၣ် ဘၣ်ဃးဝဲဒၣ်လၢကညီကီၢ်စဲၣ်အပူၤန့ၣ် ခဲအံၤ ပသ့ၣ်ညါဘၣ်လၢပှၤဂ့ၢ်ဝီခွဲးယာ်သနူလၢဘၣ်ဃးဝဲဒၣ်တၢ်မၤဝဲမုၢ်ကျိၤဝဲၤကွာ်သ့ၣ်တဖၣ်ဃုသ့ၣ်ညါဝဲဒီး လၢတၢ်ဂ့ၢ်တၢ်ကျိၤအဖီခိၣ်အမံၤမံၤကလုာ်လုာ် ခီဖျိလၢ မီၤစိရိၤသ့ၣ်တဖၣ်ဟဲထီၣ်မၤတံာ်တာ်မၤထီဒါကမျၢၢ်ဒီး ကမျၢၢ်က့ၤခီၣ်ဆၢအီၤအဃိ စးထီၣ်ဖဲမးလၢကီၢ်ပယီၤဟံးထီၣ်ဝဲတၢ်စိတၢ်ကမီၤတတီၤဘၣ်တတီၤ ဖဲ 2022 အတီၢ်ပူၤ စးထီၣ်လၢလါအ့ဖြ့ၣ်တုၤလါမ့ၤအဆၢကတီၢ်အံၤန့ၣ် သ့ၣ်ညါဘၣ်ဝဲဒၣ်လၢကညီကီၢ်စဲၣ်အပူၤ တၢ်ပှ့ၤတၢ်ကလံၤသ့ၣ်တဖၣ်သိ တၢ်အီၣ်တၢ်အီတၢ်သူတၢ်စွဲ အကလုာ်ကလုာ်သ့ၣ်တဖၣ် လုၢ်ဒိၣ်ပှ့ၤဒိၣ်ထီၣ်ဝဲဒၣ်အစးတဖၣ်အစးန့ၣ်လီၤ. လီၤဆီဒၣ်တၢ်လၢအမ့ၢ်ဝဲဒၣ်ပှၤဟီၣ်ကဝီၤဖိဖဲအဝဲဒၣ် ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်ကီးတရံးခိၣ်စၢ်တဂၤပာ်ဖျါထီၣ်ဝဲဒၣ်ဒ်အံၤနီၤ ကီးတရံးဝ့ၢ်ဖဲဖဲန့ၣ်မ့ၢ်နီၤ လၢအပူၤကွံာ်န့ၣ် ပသဲသၣ် 1 ကံလိန့ၣ်နီၤ ပသဲသၣ်တဘ့ၣ်သးမ့ၢ်နီၤ တဲဝဲတလီၤကၠီတကၠီမ့ၢ်နီၤ တပီတပီန့ၣ် အဝဲပသဲသၣ်တဘိၣ်န့ၣ်မ့ၢ်နီၤ တဘ့ၣ်သးန့ၣ် အိၣ်ဝဲဒၣ်လၢ ယဲၢ်မၢထဲန့ၣ်လီၤမ့ၢ်နီၤ ခဲခဲအံၤန့ၣ် လၢစ့ပယီၤန့ၣ် လီၤလၢဝဲဒၣ်တမၢဒီးခံပီၢ် ဒ်န့ၣ်အသိးစ့ၢ်ကီးသိနာ်က့သ့ၣ်ဒ်န့ၣ်လီၤ. သိန့ၣ်လၢအပူၤကွံာ်န့ၣ် တကိန့ၣ်ဃိးပီၢ် မ့တမ့ၢ်တမၢ ခဲခဲန့ၣ် ထီၣ်တုၤလၢတမၢဘျဲၣ်တုၤလၢခံမၢလံ. အဃိသတးလၢတၢ်ကွၢ်ဆၢၣ်မဲာ်တၢ်ဒ်အံၤအဃိန့ၣ် ပှၤမၤတၢ်ဖိတဂၤခဲခဲ တၢ်ဖံးတၢ်မၤတအိၣ်ဘၣ်ဆၢကတီၢ်န့ၣ်နီၤ ပှၤသဝီဖိလၢဟီၣ်ကဝီၤဝဲန့ၣ်သ့ၣ်တဖၣ်န့ၣ်နီၤ ဘၣ်လဲၤဖံးလဲၤမၤတၢ်လဲၣ်နီၤ တနံၤအတီၢ်ပူၤန့ၣ်နီၤ ဒိးန့ၢ်ဘၣ်ဝဲဒၣ်အဘူးအလဲန့ၣ် စ့ပယီၤ 3 မၢ တဘျီတခီၣ်ဒီး ဒိးန့ၢ်ဘၣ်ဝဲဒၣ် ခံမၢယဲၢ်ပီၢ် တမ့ၢ်လၢကိးမုၢ်နံၤဒဲးဘၣ်. တနွံန့ၣ် မၤဘၣ်တၢ်မၤဖဲတဘျီ မ့တမ့ၢ်ခံဘျီ အါန့ၢ်သၢဘျီထဲန့ၣ်လီၤ. အဃိန့ၣ် တၢ်မၤအဘူးအလဲန့ၣ် ပမ့ၢ်ဒွးလၢ 3 မၢ ဒီးအဝဲဒၣ် ခံမၢယဲၢ်ပီၢ်န့ၣ် လီၤလၢလၢအမဲရကၤ dollar န့ၣ် မ့ၢ် 10 ဧါမ့ၢ်နီၤ 10 ထဲန့ၣ်လီၤမ့ၢ်နီၤ 10 ဒီးမ့မ့ၢ်လၢခံမၢယဲၢ်ပီၢ်တကလီၤလၢ 7 ဘးဘျဲၣ် 8 ဘးဒ်န့ၣ်မ့ၢ်နီၤ. အဃိသတးဒီးဒ်န့ၣ်အဃိန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒီးဟံၣ်ဖိဃီဖိ တၢ်ကီတၢ်ခဲကလုာ်ကလုာ် ဃုသးအလီၢ်န့ၣ် တလိၣ်တဲလၢၤဘၣ် ဒီးဝဲန့ၣ်မ့ၢ်လၢဘူးသံဘူးသံ အဃိန့ၣ် တဘျီတခီၣ်န့ၣ်လၢ ပှၤလၢအိၣ်ဒီးဟံၣ်ဖိဃီဖိလၢအါသ့ၣ်တဖၣ်န့ၣ် မ့မ့ၢ်လၢဖိလံၤသ့ၣ်တဖၣ်ဒီး အဝဲဒ်သိးဖိလံၤကအီၣ်ဘၣ်ဝဲတနံၤအီၣ်နံၤအီၣ်ဒုးအီၣ်ဝဲ ဒီးတနီၤမိၢ်ပၢ်တနီၤန့ၣ် ကိးပာ်စၢၤဝဲယဲန့ၣ် ကိးဝဲတဘျီတသီ ဒီးဟးအီၣ်ဝဲတၢ်လၢဃၣ်ဃၢၤသယံၤစၢ်နီၤ ဒ်သိးဟးအီၣ်ဝဲထံနိသ့ၣ်မတၤသ့ၣ်လၢဖးထံတကဲတမှဲဒီး အိၣ်ဝဲဒ်န့ၣ် တသီခံသီမးအီၣ်က့ၤမ့ၤတဘျီဒ်န့ၣ် ဘၣ်မနုၤအဃိလဲၣ် ခဲခဲ ခီဖျိတၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ဝဲဒၣ်ခံစးသၢစးအဃိနီၤ တဘျီတခီၣ်ပှၤလၢဟံးဝဲမ့ၣ်အူလဲ အဝဲတဖၣ်ဒီးကဘၣ်ဟ့ၣ်တၢ်ခိတၢ်သွဲဒီဒူၣ်မးနီၤ. တနံၤမးဒီးခံမးသၢမး ပတဲတၢ်ဒိပှၤလၢနအိၣ်လၢယိၤကီၢ်မ့ၢ်ဝဲဒၣ်လၢ အဝဲဒၣ်ကီၢ်ချၢသ့ၣ်တဖၣ်မ့ၢ် ထဲတၢ်အီၣ်ကုးအီၣ်ပှဲၤအဆၢကတီၢ်မးန့ၣ် တဘျီတခီၣ်န့ၣ် ပှၤကွၢ်ဆၢၣ်မဲာ်ဒီးတၢ်အီၣ်တၢ်အီတကူတလၢမးမးန့ၣ်အိၣ်ဒံးမးနီၤ. ပတဲတၢ်ဒိလၢထံဒိၣ်ကီၢ်ဒိၣ်လဲၤထီၣ်လဲၤထီတၢ်အီၣ်ကုးအီၣ်ပှဲၤထဲန့ၣ်မး မ့မ့ၢ်လၢကီၢ်လၢအဖှီၣ်အယာ်လံ ပှၤစၢၤဒီးတၢ်ဒုးတၢ်ယၤတကးဘၣ်အမဲာ်ညါန့ၣ်ဒီး ခီဖျိလၢသုးမီၤစိရိၤတဖုအံၤ တၢ်မၤနၢၤမၤဃၣ်မၤလီၤတူာ်မၤလီၤဆ့ အဝဲဒၣ်ပှၤဟီၣ်ခိၣ်ဖိမၤဘၣ်ဒိခွဲးယာ်အဃိသတးဒီး တၢ်အီၣ်တၢ်အီတၢ်ကွၢ်ဆၢၣ်မဲာ်န့ၣ်မးနီၤ. တနံၤမးန့ၣ်ကန့ၢ်ခံမးဒီးသၢမးဒီး တမ့ၢ်တၢ်လၢအညီ မ့မ့ၢ်နအိၣ်လၢမံၤခိၣ်သိၣ်လးအကျါဒီး ပကတဲတမံၤ မံၤခိၣ်သိၣ်လးအကျါဒီး နဃုအီၣ်သ့ၣ်ပျိၢ်ဝါပျိၢ်သ့ၣ်တံၢ်ဝါတံၢ်န့ၣ် ကဘၣ်ဒံးမးနီၤ. မ့မ့ၢ်လၢခူပူၤဝ့ၢ်ပူၤတကပၤဒီး တၢ်ကီတၢ်ခဲဖးဒိၣ်ညါ ဒီပုၢ်ဒီဝဲၢ် ဘၣ်မနုၤအဃိလဲၣ် နကဃုခါထီၣ်ဖိလံၣ်ဖိန့ၣ်တညီဘၣ်. နကလဲၤဖဲတၢ်နအိၣ်လၢခူပူၤဝ့ၢ်ပူၤန့ၣ် မ့ၣ်အူထံလဲမ့ၢ်တဟဲဘၣ်န့ၣ် နတၢ်နးတပှၢ်လီၤတၢ်ဖၣ်န့ၣ် ဒီးသိသ့ၣ်တဖၣ်ပှ့ၤမ့ၢ်ထီၣ်န့ၣ်နီၤ ဒ်သိးပှၤဒိတၢ်အိၣ်မူ zombie ကါဒီး အသဲပြဲၣ်ကါန့ၣ် အကဲထီၣ်သးသ့မး ဒီပုၢ်ဝဲၢ်ဒ်န့ၣ်. အဃိဒီးမ့မ့ၢ်လၢခူလၢဝ့ၢ်န့ၣ် ပဒ့ပဒါသးသနာ်က့န့ၣ် ဖဲတသ့ဖဲသ့န့ၣ် သ့ၣ်ဂံၢ်ဘၣ်စဲ သနာ်က့နအီၣ်ဒီးနအီကကူညါတက့ၢ် မ့မ့ၢ်သနာ်က့ မ့မ့ၢ်လၢခူပူၤဝ့ၢ်ပူၤဒီး ဖးနးတချုးညါတနံၤအီၣ်တနံၤအီၣ်န့ၣ်မးနီၤ. နကဃ့အီၣ်တၢ်လၢကျဲကပၤန့ၣ် ခဲခဲဒ်ပှၤတမၤဘူၣ်နၤညီညီလၢၤဘၣ်. ဘၣ်မနုၤအဃိလဲၣ် အဆၢကတီၢ်ခဲအံၤမ့ၢ်ဒၣ်လၢတၢ်ဖှီၣ်တၢ်ယာ်လီၤ. အဆၢကတီၢ်ဒီးတၢ်လုၢ်တၢ်ပှ့ၤသ့ၣ်တဖၣ်ဒိၣ်ထီၣ် ဒီးအဝဲမုၢ်ကျိၤဝဲၤကွာ်တဘၣ်လီၢ်ဖီဒံးဘၣ်. အဆၢကတီၢ်တနံၤမးန့ၣ် နမၤဘၣ်တၢ်မၤတဘျီ တမၤဘၣ်ဘၣ်တဘျီ ဒိးန့ၢ်ဘၣ်လဲၤ က့ပယီၤခံမးယဲၢ်ပီ မ့တမ့ၢ်သၢမး ထဲန့ၣ်လီၤ. အါန့ၣ်သၢမးတအိၣ်ဘၣ်. ဒီးပှၤမၤတၢ်ဖိသ့ၣ်တဖၣ်န့ၣ်ဒီး ကကွၢ်ဆၢၣ်မဲာ်ဟံၣ်ဖိဃီဖိတၢ်ဂ့ၢ်ကီန့ၣ်လီၤ. မ့ၢ်ဝဲဒၣ်ကညီကီၢ်စဲၣ်ပူၤဟဲကဲထီၣ်သးလၢဝ့ၢ်ပူၤသ့ၣ်တဖၣ်န့ၣ်လီၤ. မ့မ့ၢ်လၢကညီကီၢ်စဲၣ်လၢပှၤဒိၣ်ကျိၣ်ဒိၣ်စ့လၢမၤတၢ်လၢပယီၤမီၤစိရိၤသ့ၣ်တဖၣ်ပၢဆှၢအီၣ်ကိးန့ၣ် အီၣ်ကူကူလၢလၢလူက့ၤတၢၢ်ဝံၤလီၤ. တၢ်သးကညီၤတအိၣ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အဖီခိၣ်ဘၣ်နီၤ. အဃိသတးမၤထွဲစ့ၢ်ကီးဒုၣ်ဒါတၢ်ဖံးတၢ်မၤလၢလၢပှဲၤပှဲၤန့ၣ်လီၤ. အဃိသတးဒီပုၢ်ဒီဝဲၢ် တၢ်ကစီၣ်တနံၤညါဒီး အဝဲကအိၣ်ဝဲဒၣ်ထဲထဲလီၤ. ကညီကီၢ်စဲၣ်လၢမ့ၢ်ဝဲဒၣ်နီၤ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ ကီးတရံးကီၢ်ဆၣ်ဖဲန့ၣ်ဒီး တၢ်လုၢ်ဒိၣ်ပှ့ၤဒိၣ်အဃိ ကမျၢၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ဆူ အဝဲပကတဲပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်လီၤ. ဒီးတၢ်ဂ့ၢ်ခိၣ်တီတထံၣ်တဂ့ၤမ့ၢ်ဝဲဒၣ်ဖံသးပှၢ်နီၤ လၢအမ့ၢ်ဝဲဒၣ်ဘုကးသ့ၣ်သဝီဖဲန့ၣ်ဒီး အသးနံၣ်အိၣ် 78 နံၣ်တဂၤအံၤ သံဝဲဒၣ်နီၤ မ့ၣ်အူအီၣ်သံသမူဒံးအီၤ ဒီးခီဖျိလၢသဝီန့ၣ်အိၣ်ဝဲ 78 ဖျၢၣ် ပှၤဒွဲၣ်ဝဲစ့ၢ်ကီး အဝဲဒၣ်ယဆိကမိၣ်ဒွဲၣ်ဝဲဒၣ်န့ၣ် အဝဲခဲလၢာ်ခဲဆ့တၢ်ကွဲးလီၤ 42 ဖျၢၣ်နီၤ ပယီၤသုးဂၤ 40 ဘျဲၣ်ဒွဲၣ်ဝံၤဒီးက့ၤဒီး ခးတၢ်ခးမၤဟးဂီၤတၢ်ဝံၤဒီးက့ၤဝဲဒၣ်န့ၣ်လီၤ. ဒီးသုမ့ၢ်နုာ်လီၤဖးဝဲလၢ page သ့ၣ်တဖၣ်န့ၣ် ဒီပုၢ်ဒီဝဲၢ်သုကထံၣ်ဝဲမ့ၢ်နီၤ အဃိသတးန့ၣ် ခဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤ update အါထီၣ်လီၤ. ဘၣ်မနုၤအဃိလဲၣ် မီၤစိရိၤတဖုအံၤ ဒီးအတၢ်ဖံးတၢ်မၤ အဝဲအစုလီၢ်ခီၣ်ခိၣ်လၢမၤတ့ၢ်မၤအၢမၤသီဝဲန့ၣ် ပှၤတပာ်ဘံၣ်ပာ်ဘၢ ပာ်ဖျါထီၣ်ဝဲဒ်သိးထံဂုၤကီၢ်ဂၤကသ့ၣ်ညါထွဲဘၣ်ဃးတၢ်ဂ့ၢ် အဃိန့ၣ် တၢ်လၢပယီၤကလုာ်တကလုာ်န့ၣ် ဒီပုၢ်ဒီဝဲၢ်နီၤ အဂ့ၤတဂ့ၤ အဝဲသ့ၣ်မၤဃးတၢ်စံၣ်စိၤတဲစိၤဒ်န့ၣ် ဒီးအဝဲပကညီဖိစ့ၢ်ကီး ပဘၣ်ဃုအါထီၣ်က့ၤဝဲဒၣ်ပပှၤကလုာ်အတၢ်အိၣ်သးတကပၤတကပၤဒီး ပကြၢးပာ်ဖျါထီၣ် ဒိၣ်ဒိၣ်ကလဲာ်လဲၣ်နီၤ တတူၢ်ကလာ်န့ၣ် အဝဲသ့ၣ်န့ၣ် ထံဂုၤကီၢ်ဂၤကွၢ်ဝဲသ့ၣ်ချ့မး အဃိန့ၣ် ပကညီဖိအံၤဖးယံာ်လံ ပကိးလၢကညီ ပကဘၣ်ဃုဝဲအါထီၣ်ရုၢ်ရုၢ်ဝဲန့ၣ်လီၤ. အဃိသတးဒီးဒီပုၢ်ဒီဝဲၢ် တၢ်ကစီၣ်မ့ၢ်လီၤတူၢ်လီၤဆီလၢမ့ၢ်အိၣ်ဒီး လၢကြၢးပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်အဂီၢ်ဒီး ယကပာ်ဖျါန့ၣ်ဒီပုၢ်ဒီဝဲၢ်န့ၣ်လီၤ. Okay ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ bye bye.